ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤပကမၤလိဝဲဒၣ် ပတၢ်မၤလိခံနီၤ ပလံာ်မိၢ်ပှၢ်အခၢၣ်စးလၢအမ့ၢ်ဝဲဒၣ် ရၤ အဂီၢ်သရဲသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤလိလၢအပူၤကွံာ် အဂီၢ်သရဲသ့ၣ်တဖၣ်အံၤန့ၣ်လီၤ. ပကမၤလိဝဲဒၣ်ပဂီၢ်သရဲတၢတၢတဖျၢၣ် ယကဖးဝံၤဒီးသုဘၣ်ဖးပိာ်က့ၤဝဲဒၣ်ယခံန့ၣ်လီၤ. ကၤရၤအၢသံကြၢ်. ကၤရၤအၢသံကြၢ်. ကဲ ပကဖးသီတဝီဒီး ကၤရၤအၢသံကြၢ်. ကၤရၤအၢသံကြၢ်. ကဲ ဆူမဲာ်ညါသီတဖျၢၣ်ဒီး တၤရၤအဲက့ၤဖိတြဲၤ. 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 လၤအံအသံလံာ်. လၤအံအသံလံာ်. ကၤရၤအီကြီ. ကၤရၤအီကြီ. ကၤရၤအသံကြၢ်. ကၤရၤအသံကြၢ်. လံာ်ကြီကြၢ်. လံာ်ကြီကြၢ်. လၤအံအသံလံာ်. လၤအံအသံလံာ်. ကၤရၤအီကြီ. ကၤရၤအီကြီ. ကၤရၤအသံကြၢ်. ကၤရၤအသံကြၢ်. လံာ်ကြီကြၢ်. လံာ်ကြီကြၢ်. ကဲ ပကလဲၤဆူမဲာ်ညါသီတဖျၢၣ်ဒီး ပဲတြီဖိ. ပဲတြီဖိ. ပအဲပဲ. ပအဲပဲ. တၤရၤအီတြီ. တၤရၤအီတြီ. ဖးအိဖိ. ဖးအိဖိ. ပဲတြီဖိ. ပဲတြီဖိ. ပအဲပဲ. ပအဲပဲ. တၤရၤအီတြီ. တၤရၤအီတြီ. ဖးအိဖိ. ဖးအိဖိ. ပဲတြီဖိ. ပဲတြီဖိ. ကဲ ပကလဲၤဒီးဆူမဲာ်ညါသီတခါလၢအမ့ၢ်ဝဲဒၣ်ပတၢ်မၤလိခံလီၤ. ပလံာ်မိၢ်ပှၢ်အခၢၣ်စးန့ၣ်မ့ၢ်ဝဲဒၣ်ရၤ, ပကဘၣ်ကွၢ်ဝဲဒၣ်တၢ်ဂီၤဒီး ပကဘၣ်ဖးဝဲဒၣ်ကျိၤပှဲၤဖုၣ်ဖုၣ်ဖိသ့ၣ်တဖၣ်အံၤန့ၣ်လီၤ. ခဲခဲပကလဲၤဝဲဒၣ်လၢတၢ်ဖးလိသ့ၣ်တဖၣ်အံၤန့ၣ်လီၤ. ကြၢ်အသီတဘ့ၣ်. ကြၢ်အသီတဘ့ၣ်. ကၤရၤအၢသံကြၢ်. ကၤရၤအၢသံကြၢ်. အကလီအၤ. အကလီအၤ. သးအီသီ. သးအီသီ. တၢ်ကလီတၢၤ. တၢ်ကလီတၢၤ. ဘၣ်အ့ဟးသံဘ့ၣ်. ဘၣ်အ့ဟးသံဘ့ၣ်. ကြၢ်အသီတဘ့ၣ်. ကြၢ်အသီတဘ့ၣ်. ကဲ ဖးသီတဝီဒီး ကၤရၤအၢသံကြၢ်. ကၤရၤအၢသံကြၢ်. အကလီအၤ. အကလီအၤ. သးအီသီ. သးအီသီ. တၢ်ကလီတၢၤ. တၢ်ကလီတၢၤ. ဘၣ်အ့ဟးသံဘ့ၣ်. ဘၣ်အ့ဟးသံဘ့ၣ်. ကြၢ်အသီတဘ့ၣ်. ကြၢ်အသီတဘ့ၣ်. ကဲ ဆူမဲာ်ညါသီတဖျၢၣ်ဒီး တြဲၤကးတံာ်အသး. တြဲၤကးတံာ်အသး. တၤရၤအဲက့ၤဖိတြဲၤ. တၤရၤအဲက့ၤဖိတြဲၤ. ကၤဖျၢၣ်ဆံကး. ကၤဖျၢၣ်ဆံကး. တၤအံအသံတံာ်. တၤအံအသံတံာ်. အကလီအၤ. အကလီအၤ. သးဖျၢၣ်ဆံသး. သးဖျၢၣ်ဆံသး. တြဲၤကးတံာ်အသး. တြဲၤကးတံာ်အသး. တၤရၤအဲက့ၤဖိတြဲၤ. တၤရၤအဲက့ၤဖိတြဲၤ. ကၤဖျၢၣ်ဆံကး. ကၤဖျၢၣ်ဆံကး. တၤအံအသံတံာ်. တၤအံအသံတံာ်. အကလီအၤ. အကလီအၤ. သးဖျၢၣ်ဆံသး. သးဖျၢၣ်ဆံသး. တြဲၤကးတံာ်အသး. တြဲၤကးတံာ်အသး. ကဲ ပကလဲၤဒီးဆူမဲာ်ညါကဒီးသီတဖျၢၣ်ဒီး လံာ်ကြီကြၢ်. လံာ်ကြီကြၢ်. စီၤပဒဲဖိ. စီၤပဒဲဖိ. လၤအံအသံလံာ်. လၤအံအသံလံာ်. ကၤရၤအီကြီ. ကၤရၤအီကြီ. ကၤရၤအသံကြၢ်. ကၤရၤအသံကြၢ်. စးဂၤအီက့ၤဖိဆှီ. စးဂၤအီက့ၤဖိဆှီ. ပာ်ကလီပၢၤ. ပာ်ကလီပၢၤ. ဒၣ်အဲၣ်ဒဲ. ဒၣ်အဲၣ်ဒဲ. ဖးအိဖိ. ဖးအိဖိ. လံာ်ကြီကြၢ်. လ့ၤကြီကြီၤ, စီၤပၤဒဲဖိ, စီၤပၤဒဲဖိ, လၢအံၤအသံလံၤ, လၢအံၤအသံလံၤ, ကၤရၤအီကြီ, ကၤရၤအီကြီ, ကၤရၤအသံကြၢး, ကၤရၤအသံကြၢး, စးဂၤအီက့ၤဖိဆှီ, စးဂၤအီက့ၤဖိဆှီ, ပာ်ကလီပၢၤ, ပာ်ကလီပၢၤ, ဒၣ်အဲၣ်ဒဲ, ဒၣ်အဲၣ်ဒဲ, ဖးအိၣ်ဖိ, ဖးအိၣ်ဖိ, လ့ၤကြီကြီၤ, လ့ၤကြီကြီၤ, စီၤပၤဒဲဖိ, စီၤပၤဒဲဖိ. ကဲ တနံၤညါအံၤန့ၣ် ပမၤလိဝဲဒၣ်ဘၣ်ဃးဒီးပတၢ်မၤလိခံလၢအမ့ၢ်ဝဲဒၣ်ပဂီၢ်သရဲသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကဖးလိဒီးသုကကၠီၤလိဝဲဒၣ်သုသးအါအါဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤပမိၢ်ပပၢ် သရၣ်သမါ ဒီးပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိသ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ likeစ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢကသးအိၣ်ဒီးမၤလိဝဲဒၣ်အကျိာ်သ့ၣ်တဖၣ်အါအါန့ၣ်တက့ၢ်. ဒီးပကထံၣ်လိာ်ကဒီးပသးဆူမဲာ်ညါကဒီးပတၢ်မၤလိကဒီးအသီတခါကဒီးန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.